ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤထီၣ် 1 သီနီၤ, 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တၢ်ကစီၣ်ဖိတအိၣ်သၢထံၣ်နီၤ, တၢထံၣ်မ့ၢ်သုးက့တၢနီၤ ဖဲကၠဲၣ်ထိၣ်ကီၢ်ဆၣ် မိၢ်ပလ့ၤကျဲတိၢ်ဖိတၢ်လီၢ်တတီၤန့ၣ် ပဝဲဒၣ်တၢ်ပၢဆှၢကရၢသုးမီၤစိရိၤသ့ၣ်တဖၣ် တၢ်ဒုးကဲထီၣ်ဝဲဒၣ်အဃိဒီး တၢ်ကးတံာ်ဃာ်ဝဲကျဲန့ၣ် ကတံာ်တာ်ဝဲ 1 နၣ်ရံၣ် တၢ်ကစီၣ်ပာ်ဖျါတခါနီၤ. ခံခါတခါဖဲမၠၣ်ဝတံၤနီၤ ဘယ့ၣ်နီၤ ဈေးဖးဒိၣ်ကိးပူၤနီၤ, အဝဲဒၣ် မ့ၣ်အူအီၣ်ကဲထီၣ်သး တၢ်ကစီၣ်ပာ်ဖျါနီၤ. သၢခါတခါန့ၣ် မ့ၢ်ဝဲဒၣ်လၢ တုံးပျီကၠံနီၤ လၢသုးက့လွံၢ်လီၢ်ကဝီၤနီၤ, ဖဲ တုံးပျီကၠံသဝီ တုံးပျီကၠံ ဒုၣ်ဒါသုးမီၤစိရိၤတၢ်သမံသမိးတြဲၤတတီၤန့ၣ် တၢ်လဲၤနုာ်ခးတၢ်ကစီၣ်ပာ်ဖျါနီၤ, ဒုၣ်ဒါသုးမီၤစိရိၤသံဝဲခံဂၤနီၤ. ပဝဲဒၣ်ဖဲတလၢၤကီၢ်စဲၣ်နီၤ ဖဲကၠဲၣ်ထိၣ်ကီၢ်ဆၣ် မိၢ်ပလ့ၤကျဲတိၢ်ဖိတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤဒီး ပဝဲတၢ်ပၢဆှၢကရူၢ်ဝဲဒၣ် ဘၢၣ်စၢၤတၢ်ဒုးကဲထီၣ်ဝဲဒၣ်အဃိဒီး တၢ်ကးတံာ်ဝဲကျဲန့ၣ် ကတံာ်တာ်ဝဲဒၣ် 1 နၣ်ရံၣ်ဃၣ်ဃၣ်အိၣ်ဝဲဒၣ်န့ၣ်နီၤ, သ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါလါမ့ၤ 1 သီနီၤ, ဖဲဂီၤခီ 7 နၣ်ရံၣ် 45 မံးနံးအဆၢကတီၢ်န့ၣ်နီၤ, ဒီးတုၤလၢ 8 နၣ်ရံၣ် မံးနံး 40 အဆၢကတီၢ် ဖဲမိၢ်ပလ့ၤကျဲတိၢ်ဖိတၢ်လီၢ်တတီၤန့ၣ်နီၤ, တၢ်ဒုးကဲထီၣ်ဝဲဒၣ်အဃိဒီး တၢ်ကးတံာ်ဃာ်ဝဲကျဲန့ၣ် ကတံာ်တာ်ဝဲဒၣ် 1 နၣ်ရံၣ်ဃၣ်ဃၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဝံၤ တၢ်ကးတံာ်ဃာ်ဝဲကျဲဝံၤအလီၢ်ခံန့ၣ် ဖဲတဂီၤညါအံၤ 9 နၣ်ရံၣ်အဃိာ်အဃၢၤန့ၣ်နီၤ, တၢ်ခးလိာ်သးကဲထီၣ် တၢ်ခးလိာ်သးန့ၣ် တၢ်ခးလိာ်သးသီၣ်န့ၣ် နၢ်ဟူဘၣ်န့ၣ်လီၤနီၤ. ဒီးကျဲသ့ၣ်တဖၣ်န့ၣ်ဒီး ဖဲ 9 နၣ်ရံၣ်ဘျီန့ၣ် တၢ်ခးလိာ်သးပတုာ်န့ၣ်နီၤ, လီၤပတုာ်ဝဲဘျီဒီး ပှၤအိးထီၣ်ကဒါက့ၤဝဲကျဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲ စ့ၣ်တီတိၤနီၤ, စ့ၣ်တီတိၤအတလၢကွံာ်ဖဲ မိၢ်ပလ့ၤနီၤ, တၢ်လီၢ်တတီၤန့ၣ် တၢ်ဒုးကဲထီၣ်ဝဲအဃိဒီး ကါသ့ၣ်တဖၣ်န့ၣ်လဲၤတဘူၣ်လၢၤဘၣ်, ခီဖျိတၢ်ကါတၢ်ဒုးကဲထီၣ်ဘျီကါန့ၣ် လဲၤတဘူၣ်လၢၤဘၣ်နီၤ. တၢ်ဒုးကဲထီၣ်ဖဲဂီၤခီ 7 နၣ်ရံၣ် 45 မံးနံးအဆၢကတီၢ်နီၤ, ကါန့ၣ်အိၣ်ပတုာ်ကွံာ်ဝဲခဲလၢာ်န့ၣ်လီၤနီၤ. ဒီးတၢ်ခးလိာ်သးတၢ်ဒုးကဲထီၣ်န့ၣ် ကျိသီၣ်သ့ၣ်တဖၣ်န့ၣ် ပှၤကါသမါသ့ၣ်တဖၣ်နီၤ ဒီးပှၤလဲၤတၢ်က့ၤတၢ်ဖိသ့ၣ်တဖၣ်န့ၣ် နၢ်ဟူဘၣ်ကျိသီၣ်န့ၣ် အဃိဒီးအိၣ်ပတုာ်ဝဲကါန့ၣ် ကမျၢၢ်ထံဖိကီၢ်ဖိတဂၤ ရှဲပၠးဘၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ် အဆၢကတီၢ်ခါန့ၣ် ဖဲမိၢ်ပလ့ၤကျဲတိၢ်ဖိ ဒုၣ်ဒါသုးမီၤစိရိၤတၢ်သမံသမိးတြဲၤ တၢ်လီၢ်တတီၤန့ၣ် အိၣ်ဝဲဒၣ်ယဲၢ်အိၣ်ယနီၤ, ယဲၢ်ဒီး ဒုၣ်ဒါသုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်အဃိန့ၣ် လီၤမၢ်ကွံာ်ဝဲကျါဃံကျါနီၤနီၤ. နုာ်လီၤလၢအဘီခိၣ်ကၠ့ပူၤန့ၣ် လၢအဝဲဒၣ် လၢကၠ့ဘိပူၤနီၤ လၢတၢ်ပူၤန့ၣ် နုာ်ဝဲန့ၣ် ပထံၣ်နီၣ်လၢၤဘၣ်နီၤ. တုၤလၢတၢ်ခးလိာ်သးပတုာ်ဝဲဝံၤတဘျီဒီး ယဲၢ်သ့ၣ်တဖၣ်န့ၣ် ဟဲက့ၤပၢၢ်ထီၣ်ဝဲဒၣ်န့ၣ် ပထံၣ်ဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် ယဲၢ်ဒံးပတီၢ်န့ၣ် လိၣ်တဲလၢၤဘၣ်နီၤ, အသုးမးန့ၣ်ဘၣ်န့ၣ် ပျံၤတၢ်ဖုးတၢ်လၢာ်နီၤ. မ့မ့ၢ်လၢ ယဲၢ်ပတီၢ်လီၤဒံး ကျိမ့ၢ်သီၣ်ထီၣ်ဒံးန့ၣ် လိၣ်တဲလၢၤဘၣ် အဝဲန့ၣ် အိၣ်ခူသူၣ်ဝဲလၢတၢ်န့ၣ် လီၤမၢ်ပ့ၤနီၤ. တၢ်ကစၢ်တဲပၠးဘၣ်ဒၣ်လၢ မၠၣ်ဝတံၤနီၤ, မၠၣ်ဝတံၤဝ့ၢ်ဘယ့ၣ်နီၣ်စ့ကၠံနီၤ, အကိးပူၤန့ၣ် မ့ၣ်အူကဲထီၣ်ဝဲဒၣ်အဃိဒီး ဆိုင်တနီၤဒီးဝဲဒၣ်ကိဒီး ပှၤပာ်ဃာ်တၢ်ဖိတၢ်လံၤတနီၤအူအီၤဝဲနီၤ တၢ်ကစီၣ်ပာ်ဖျါနီၤ. ဝဲဒၣ်ကညီကီၢ်စဲၣ်ဖဲမၠၣ်ဝတံၤကီၢ်ဆၣ်ကိးဖဲမၠၣ်ဝတံၤဝ့ၢ်ဘယ့ၣ်နီၣ် စ့ဖးဒိၣ်ကိးပူၤမးနီၤ, ဖဲတနံၤညါမုၢ်ဃ့ၢ်လီၤအဆၢကတီၢ်န့ၣ် မ့ၣ်အူကဲထီၣ် မ့ၣ်အူအိၣ်ဝဲဒၣ်ကဲထီၣ်ဝဲဒၣ်အိၣ်ဝဲဒၣ်န့ၣ်နီၤ, ဆိုင်ခန်းတနီၤဒီးဝဲဒၣ် ကိဒီတနီၤနီၤ, ပှၤပာ်ဃာ်တၢ်ဖိတၢ်လံၤကိဒီသ့ၣ်တဖၣ်န့ၣ် အူပၣ်ဃုာ်လၢမ့ၣ်အူကျါန့ၣ် လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါလါမ့ၤ 1 သီနီၤ မုၢ်ဃ့ၢ်လီၤ 3 နၣ်ရံၣ်ဆၢကတီၢ်နီၤ, ဖဲမၠၣ်ဝတံၤအဝ့ၢ်ဘယ့ၣ်နီၣ်စ့ကၠံ လၢ ထံခံတကပၤနီၤ, လၢကလံၤစိးတကပၤ, ဖဲန့ၣ်အိၣ်ဝဲဒၣ် စ့ဖးဒိၣ်မုၢ်နုာ် လၢစ့ဖးဒိၣ်မုၢ်နုာ်တကပၤန့ၣ် အိၣ်ဝဲဒၣ်ဒီး ကျးမးနီၤ, ဆိုင်ခန်းသ့ၣ်တဖၣ်ဒီး ကိဒီသ့ၣ်တဖၣ် လၢပှၤပာ်ဃာ်ဝဲတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ, ဒီးမ့ၣ်အူန့ၣ် စးထီၣ်အူထီၣ်ဆိဝဲလၢ ကိဒီနီၤ, ပှၤပာ်ဃာ်တၢ်ဖိတၢ်လံၤကိဒီန့ၣ် အူထီၣ်ဆိဝဲန့ၣ်နီၤ ကတံာ်တာ်ဝဲဒၣ် မံးနံး 40 ဃၣ်ဃၣ်နီၤ, မ့ၣ်အူကဲထီၣ်သးအူအီၤဝံၤတဘျီန့ၣ်နီၤ, မ့ၣ်အူန့ၣ်လီၤကယၤကွံာ်နီၤ, ဒီးပှၤကလဲၤမၤပံာ်ဝဲဒီး အဝဲဒၣ် တၢ်မၤပံာ်မ့ၣ်အူကါသ့ၣ်ဧါနီၤ, မ့ၢ်တမၤပံာ်ဘၣ်ဒီး မ့ၣ်အူန့ၣ်လီၤကယၤတန့ၢ်ဘၣ်နီၤ, တၢ်ကိၢ်ဆူၣ်ထဲဒံးနီၤ. ဒီးတၢ်အူထီၣ်သးကဲထီၣ်ဝဲဒၣ်န့ၣ်နီၤ, ဆိုင်ခန်းတနီၤဒီးဝဲဒၣ် ကိဒီတနီၤနာ်က့န့ၣ် အူအီၤဝဲဒၣ် ပၣ်ဃုာ်လၢမ့ၣ်အူကျါန့ၣ်လီၤနီၤ. တၢ်အူအီၤအသးန့ၣ် ကဲထီၣ်သးလၢ အဝဲဒၣ်ကိဒီနီၤ, ခီပညီပှၤဆါတၢ်ဖိတၢ်လံၤ ကိၣ်စိစးန့ၣ် တၢ်ဖိတၢ်လံၤအကလုာ်ကလုာ်မးနီၤ, ခါဖဲန့ၣ် ဆူၣ်ကူဆဲးကၤတကပၤမတၤပၤ စးထီၣ်ဖဲအကိဒီန့ၣ် စးထီၣ်အူဝဲဒၣ်န့ၣ်လီၤနီၤ. ဒီးမ့ၣ်အူန့ၣ်လီၤကယၤဝဲနီၤ, မ့ၣ်အူကဲထီၣ်ဝဲဝံၤ တတီၤဖိန့ၣ် မ့ၢ်ဒ်ဆူလီၤလီၤကယၤကွဲးဒၣ်, ဒီးခဲအံၤန့ၣ် မ့ၣ်အူန့ၣ် လီၤပံာ်အုၣ်လံ ဘၣ်ဆၣ်သနာ်က့န့ၣ် မ့ၣ်အူန့ၣ် တၢ်ကိၢ်ယဲၢ်န့ၣ် ဘၣ်လၢပဘၣ်ယိၣ်လၢမ့ၣ်အူန့ၣ် အဝဲဒၣ်ကကူကၢ်ထီၣ်လိာ်သးလၢအသီဒံးအဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်န့ၣ်လီၤနီၤ. မ့ၣ်အူနီၤန့ၣ် လီၤပံာ်ဘၣ်ဆၣ်သနာ်က့န့ၣ် မ့ၢ်ဆဲးခါတနီၤန့ၣ် အူအီၣ်ဝဲဒၣ်န့ၣ်နီၤ, မ့ၢ်အူအီၣ်ဝဲဒၣ်ဆံးအါဆံးယၤဒီးတၢ်တသ့ၣ်ညါဘၣ်နီၤ. ဒီးတနီၤနီၤန့ၣ် မ့ၣ်အူန့ၣ် ဘၣ်ဝဲလၢပမၤပံာ်ဝဲဒၣ် အဖၢမုၢ်စ့ၢ်ကီးဒံးလီၤနီၤ. အဝဲန့ၣ်မ့ၢ်လၢမၠၣ်ဝတံၤတၢ်ကစီၣ်နီၤ, မၠၣ်ဝတံၤတၢ်ကစီၣ်ဒီး ပှၤတလဲၤနုာ်ဒွဲၣ်အူအီၤနီတဂၤဘၣ် အကတိၢ်ခိၣ်န့ၣ် ပှၤတလဲၤထီၣ်သ့အီၤန့ၣ် ပှၤလဲၤတန့ၢ်အီၤဒီးခဲအံၤန့ၣ် ကအိၣ်ဒီးကအိၣ်ဒီးလၢ ဈေး ပူၤလီၤနီၤ. နာ်က့တၢ်မတီၤတဆၣ်နီၤ, တၢ် อุบัติเหตุ န့ၣ် ကဲထီၣ်သးသ့ တၢ်ဆၢကတီၢ်ကိးကတီၢ်ဒဲးလီၤမးနီၤ. တၢ်န့ၣ်အဃိန့ၣ် ဘၣ်ပလီၢ်သး မ့ၢ်တၢ်ဆၢကတီၢ်ခဲဒီးမ့ၣ်အူ အူထီၣ် ဘၣ်တဲလၢမ့ၣ်အူန့ၣ် အဝဲဒၣ် နလဲၤဒွဲၣ်အူဘၣ်န့ၣ် အိၣ်ကဲကဲထီၣ်သးကသ့နၤဆိန့ၣ် တၢ်ကိၢ်န့ၣ်လိၣ်တဲာ်လၢၤဘၣ်နီၤ. တၢ်န့ၣ် ပသူဝဲဒၣ်လီမ့ၣ်အူသ့ၣ်သ့ၣ်နၤသ့ၣ်န့ၣ် ပဘၣ်ပလီၢ်သးခဲလၢာ်နီၤ. ပအိၣ်တၢ်လီၢ်ဖဲလဲၣ်တတီၤဂ့ၤ မ့မ့ၢ်လၢကီၤလၤဝါကီၢ်ရ့ၣ်ကိညါဒီး တၢ်ဂၢၢ်ကီၢ်မးနီၤ. မ့မ့ၢ်ဒၣ် ကီၢ်ကၠီၣ်တဲၣ်မ့ၢ် ကီၢ်ပယီၤမ့ၢ်ဂ့ၤနီၤ, ကီၢ်လၢ တၢ်လဲၤထီၣ်လဲၤထီအလီၢ်ယနီၤ အိၣ်ဒီးလီမ့ၣ်အူသ့ၣ်တဖၣ်နီၤ. ပသူဝဲလီမ့ၣ်အူန့ၣ် လီမ့ၣ်အူန့ၣ် ပမ့ၢ်မၤလၢ မ့ၣ်အူပျံၤလၢအကဲသးလၢ မၤတထးမးနီၤ. ခီပညီလၢ တၢ်ဘၣ်ယိၣ်ဘၣ်ဘီတအိၣ်လီၢ်န့ၣ်ဒီး ပသူအီၤ တၢ်လၢပဂီၢ်န့ၣ် တၢ်ကိၢ်ထီၣ်တအိၣ်ဘၣ်နီၤ. မ့ၢ်တကဲသးမၤတထးမးနီၤ မ့ၢ်သိကီၢ်ပယီၤန့ၣ် သုပသ့ၣ်ညါတၢ်န့ၣ် တနီၤနီၤန့ၣ် မ့ၣ်အူန့ၣ် ကမ့ၣ်အူပျံၤလီၢ်လံၤအိၣ်နီၤ. ခံမံၤတမံၤ ပျၢ်ပာ်အီၤသ့ၣ်တဖၣ်န့ၣ် အဝဲဒၣ်လီၢ်လံၤအိၣ်ယဲၢ် တၢ်လၢတၢ်ပျၢ်ပာ်အလီၢ်လံၤသ့ၣ်တဖၣ်န့ၣ် နမ့ၢ်ဒွဲၣ် နမ့ၢ်ဆိးလီၤ အဝဲဒၣ်တုၤလီၤတုၤလီၤလီၤန့ၣ် ကိၢ်ကိၢ်ကိၢ်ကဲထီၣ်သးဖဲန့ၣ်ဘျီဃီနီၤ. အဝဲန့ၣ် အလီၤတံၢ်လီၤဘၣ်လၢလီမ့ၣ်အူန့ၣ် ဒီးတၢ်ကိၢ်အရှ့ၣ်န့ၣ် တအူထီၣ်တၢ်ကဲထီၣ်သးကသ့လံန့ၣ် ကဲထီၣ်သးကသ့ခဲလၢာ်နီၤ. တဲမ့ၣ်အူန့ၣ် တၢ်ကဲထီၣ်သးဆိတၢ်ဖဲဝဲဒၣ် ပပာ်တၢ်ဖီၣ်ထီၣ်လံာ်ကိဒီးမးနီၤ. နာ်က့ဒီးလၢ မ့ၣ်အူကဲထီၣ်သးန့ၣ် တဲတသ့ဘၣ်နီၤ. မ့ၢ်လၢ ၡိၣ်မံတိၣ်မံကဲထီၣ်သးခဲလၢာ်နီၤ ပှၤလဲၤဒွဲၣ်အူနီၤသ့ယဲၢ်. မ့တမ့ၢ်လၢ အကဲထီၣ်သးလၢတဲလၢ ပျၢ်ပာ်အီၤသ့ၣ်န့ၣ် မတၤသ့လၢလီမ့ၣ်အူနီၤ အဝဲဒၣ် လီမ့ၣ်အူအကျိၤသ့ၣ်တဖၣ်မးနီၤ အကဲထီၣ်သးသ့ခဲလၢာ်နီၤ. တၢ်န့ၣ် ဘၣ်အိၣ်တၢ်ပလီၢ်ပဒီနီၤ တၢ်ကိၢ်တၢ်ဂီၤတၢ်လီၢ်ကိးတီၤလီၤနီၤ ဝဲဒၣ် မၠၣ်ဝတံၤဂ့ၤ မဲၢ်စီးဂ့ၤ မတၤဂ့ၤ အဝဲဒၣ်ကီၢ်ပယီၤဆၢဂ့ၤ ကီၢ်ပယီၤဂ့ၤ တၢ်လီၢ်ကိးတီၤဖဲန့ၣ် ကီၢ်အ့ရှါလ့ပၤနီၤ ကီၢ်ပှဲၤဘ့ၣ်ဒီးခံဘ့ၣ်သ့ၣ်အကညါဝဲန့ၣ်တၢ် တၢ်ကိၢ်ဒိၣ်မး နာ်က့တနံၤညါအံၤလီၤ ဘၣ်ယၤ ဝဲဒၣ်အိၣ်သီၣ်ထီၣ်တၢ်န့ၣ် မုၢ်ဃ့ၢ်လီၤတပၤအံၤန့ၣ် ခုၣ်လီၤထီၣ်တစဲးနီၤ. မ့ၢ်ကွၢ်လၢ degree နီၣ်လၢၤဘၣ်. ပှၢ်မ့ၢ်ကိးမုၢ်ဟါဒီး မုၢ်ဃ့ၢ်လီၤနလိၣ်တဲလၢၤဘၣ်. မုၢ်ဃ့ၢ်လီၤနအိၣ်ကဲလီၤ မုၢ်လီၤဟါလီၤနအိၣ်ကဲလီၤ နအီလုၢ်ထံလံနာ်က့တခုၣ်လီၤ. မုၢ်နၤခီန့ၣ် နမံတန့ၢ်လၢ နအူပာ်ကၤဒီးပာ်ကၤကိးသီတၢ်ကျိာ်နီၤ. ပအူပာ်ကၤန့ၣ် ပသီၣ်နီၣ်ဆိပာ်ကၤလၢအဝဲအိၣ်ဒီးထံနၤဒံးနီၤ. အိၣ်ဒီးထံန့ၣ် ခုၣ်ဒုးခုၣ် ခုၣ်ဘၣ်ဆၣ်နာ်က့န့ၣ် နကပၢၤထီၣ်ထီလီၤနီၤ. အခုၣ် အဝဲဒၣ်အချံၣ်ဘၣ်နၤချံၣ်ဒုးလၢနကပၢၤထီၣ်ယဲလၢနချံၣ်ယဲလၢ နကဆိးက့ယါနီၤ. တၢ်အိၣ်သးန့ၣ် ဟီၣ်ခိၣ်ဒီတဖျၢၣ်န့ၣ် အဝဲဒၣ် ဘၣ်ဃးလၢယၤသံအုတုန့ၣ် တၢ်ဆီတလဲသးအိၣ်နီၤ. မ့ၢ်မုၢ်ဟဲက့ၤဘူးလီၤဒီး ဟီၣ်ခိၣ်ဃီဒီးယၤတဘၣ်လဲၣ်နီၤ. နာ်က့မုၢ်န့ၣ်တဘ့ၣ်လီၤနီၤ. အမုၢ်န့ၣ်တဖျၢၣ်လီၤ. တဖျၢၣ်အံၤမးကကိၢ်ထဲန့ၣ် အမုၢ်မ့ၢ်ထီၣ်ဝဲဒၣ် နွံဖျၢၣ်န့ၣ် ဟီၣ်ခိၣ်အူလီၤ နလိၣ်တဲဘၣ် နွံဖျၢၣ် ဘၣ်ဒီးသၢဖျၢၣ်န့ၣ်အူထီၣ်သ့တဟါလီၤ. နွံဖျၢၣ်တလိၣ်တဲဘၣ် မ့ၢ်တၢ်ကိၢ်အရှ့ၣ်နဲန့ၣ် ဒီးယကစံးတဲဘၣ်တၢ်ကစီၣ်ဒီးလၢ သုးက့လွံၢ်နီၤ. သုးက့လွံၢ်န့ၣ် တဲဝဲဒၣ် ဖဲ မြင်းမြို့နယ် နီၤ တုံးပြောကြီး စစ်တပ်စစ်ဆင်ရေးဂိတ် ဝင်ရောက်တိုက်ခိုက်မှု စစ်သားနှစ်ဦးသေဆုံးနီၤ. ဝဲဒၣ်သုးက့လွံၢ်လီၢ်ကဝီၤဒီး ဖဲ ဘျံးကီၢ်ဆၣ်ကိးဖံး တုံးပြောကြီး သဝီ ဒုၣ်ဒါသုးမီၤစိရိၤ တၢ်သမံသမိးတြဲၤတၢ်လီၢ်တတီၤန့ၣ် တၢ်လဲၤနုာ်လီၤခးအဃိဒီး ဒုၣ်ဒါသုးမီၤစိရိၤသံဝဲခံဂၤ တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်လၢ ဘျံးကီၢ်ဆၣ်ဖဲ တုံးပြောကြီး သဝီနီၤ ဒုၣ်ဒါသုးမီၤစိရိၤအိၣ်ဆီလီၤအသး တၢ်သမံသမိးတြဲၤတၢ်လီၢ်တတီၤန့ၣ်နီၤ တၢ်လဲၤနုာ်လီၤခးဝဲဒၣ်အဃိဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ခံဂၤအိၣ်န့ၣ် မ့ၢ်လၢ ဘျံးကီၢ်ရ့ၣ်သုးပာ်ဖှိၣ် အသုးကျိၤခံ ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလၢမဟါတနံၤလံနီၤ လါအ့ဖြ့ၣ်အသီ 30 ဂီၤခီ 5 နၣ်ရံၣ် 35 မံးနံးအဆၢကတီၢ် ဖဲဘျံးကီၢ်ဆၣ် တုံးပြောကြီး သဝီ ဒုၣ်ဒါသုးမီၤစိရိၤဆီလီၤတၢ်သမံသမိးတြဲၤတတီၤန့ၣ် ပဝဲဒၣ် ဘျံးကီၢ်ရ့ၣ်ကမျၢၢ်တၢ်တီတၢ်သုးပာ်ဖှိၣ် အသုးကျိၤမ့ၢ်လၢအသုးကျိၤခံနီၤ တၢ်လဲၤနုာ်လီၤခးဝဲဒၣ်ဘူးထိးတံၢ်လီၤနီၤ. ခးဝဲဒၣ်တၢ်ခးလိာ်သး တံာ်တာ်ဝဲဒၣ်မံးနံး 20 ဃၣ်ဃၣ်အဃိဒီး ခ့အီၣ်ခ့ပှၤတၢ်ခးလိာ်သးကဲထီၣ်ဝဲဒၣ်န့ၣ်နီၤ ဒုၣ်ဒါသုးမီၤစိရိၤဘၣ်န့ၣ် သံဝဲဒၣ်ခံဂၤအိၣ်ဝဲဒၣ်န့ၣ်နီၤ ဒီးဘၣ်ဒိဒံးဝဲဒၣ်ခံဂၤ နးနးကလဲာ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်တၢ်ဖဲ တုံးပြောကြီး သဝီ အဝဲဒၣ် တုံးပြောကြီး သဝီနီၤ အဝဲဒၣ် ကၠိအကရၢၢ်ကိးပူၤနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲန့ၣ် sorry တၢ်လဲၤခး အဝဲဒၣ်ဒုၣ်ဒါသုးမီၤစိရိၤအသုးကျိၤမး ဒုၣ်ဒါသုးမီၤစိရိၤအိၣ်ဆီလီၤဖဲ တဲကၠိအကရၢၢ်ကိးပူၤသ့ၣ်တဖၣ်န့ၣ် ခးကၠိက့ၤဘၣ်ဒီးအဝဲဒၣ်ကျိဖးဒိၣ်နီၤ ကျိဖိအိၣ်ဝဲဒၣ်စ့ၢ်ကီးနီၤ အခးကၠိက့ၤဘၣ်န့ၣ် ဖးအါညါနီၤ. ဒီးပဝဲဒၣ်ကမျၢၢ်တၢ်သရၣ်ဒၢသုးမုၢ်တပၤနာ်က့န့ၣ် တၢ်ဘၣ်ဒိဘၣ်ထံးအိၣ်ဝဲတဂၤန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးတၢ်လဲၤနုာ်လီၤခးန့ၣ် ပခးအီၤန့ၣ် ပခးကၠိကဒါက့ၤအီၤဒီး 79 န့ၣ် အဖျၢၣ် 20 ဃၣ်ဃၣ်နီၤ. ဒီးသးလၢဂီၤခီ 6 နၣ်ရံၣ်အဆၢကတီၢ်န့ၣ် တုၤလၢဂီၤခီ 6 နၣ်ရံၣ်ဘျီန့ၣ် ပှၤဝဲပှၤဂုၤပလီၢ်ခံန့ၣ်သ့ၣ်ညါဘၣ်န့ၣ်လီၤနီၤ. ဘျံးကီၢ်ရ့ၣ်ကမျၢၢ်တၢ်သရၣ်သုးမုၢ်ဒိၣ်သုးကျိၤခံအံၤန့ၣ် ပာ်ဖှိၣ်မၤသကိးဝဲဒၣ်ဒီးတနီသရံၣ်ကီၢ်ဆၣ် ပကဖ နီၤ ယိမးအသုးကရၢ တဘျီဒီးလၢ တီဘိကၠံနီၤ အသုးကရၢနီၤ တိုင်း ပကဖ တၢ်ဘံၣ်တၢ်ဘၢသုးကရၢ တီဘါနံၤသုးကရၢနီၤ ကၠိစူၣ် ပကဖ အသုးကရၢဒီးအဝဲဒၣ်ဘျံးကီၢ်ရ့ၣ်သုးရ့ၣ်ခံနီၤ အသုးဒ့ခံနီၤ ဒီးပလီ ပကဖ အသုးသ့ၣ်တဖၣ်ဒီး Dragon Squad drone သုးကရၢပာ်ဖှိၣ်မၤသကိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးကစီၣ်ထံၣ်ဘၣ်ဖဲအံၤတဘိလီၤနီၤ ဒုၣ်ဒါသုးမီၤစိရိၤသံကွၢ်ခံဂၤနီၤ. တၢ်ဒုးကစီၣ်လၢဂၤတအိၣ်ဒီဒူၣ်နီၤ တၢ်လၢဝဲဒၣ် ကီၢ်ရ့ၣ်ကီၢ်ဆၣ်လၢဂၤနီၤ ကံနၤတိုင်းလၢဂၤနီၤ ကီၢ်စဲၣ်ဒီးအဝဲဒၣ်ကီၢ်ဒိၣ်လၢဂၤန့ၣ် လၢတကးမုၢ်န့ၣ် အိၣ်ဒီဒူၣ်လီၤနီၤ. အဝဲဒၣ်တၢ်ကစီၣ်န့ၣ်အိၣ်တဘိလီၤနီၤ အဝဲဒၣ် PDF ဖဲမါတလ့တိုင်းပၤနီၤ ထီၣ်ခးဝဲဒၣ်ဒုၣ်ဒါသုးမီၤစိရိၤသုးကလၢၤသ့ဝဲန့ၣ်တဖျၢၣ်က့နီၤ ဖီၣ်ချုးဝဲ ဖီၣ်ချုးဝဲနီၤ အတၢ်သံဃုာ်ဒီးတၢ်ယံမူနီၤ ဒီးသုးရ့ၣ်ခိၣ်တဂၤ အဝဲသ့ၣ်နာ်က့မၤမူနီၤက့လီၤနီၤ. တၢ်လီၢ်ကီၢ်ပယီၤန့ၣ် တၢ်လီၢ်ကိးတီၤဒဲးလီၤနီၤ ပှၤကူပှၤကဲန့ၣ် ပှၤသံကိးမုၢ်နံၤလီၤနီၤ. ဒီးတၢ်ကစီၣ်န့ၣ် အိၣ်ဝဲပှဲၤလီၤနီၤ စံးဘျုးဝဲမိၢ်သရၣ်သမါလၢကွၢ်ယတၢ်ကစီၣ်အဂီၢ်ဆိလၢကီး မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.